ကဟဲအိၣ်ခွါဒိၣ် ခွါဒိၣ်, အိၣ်ဖဲလဲၣ်န့ၣ် ခွါဒိၣ်, ခွါဒိၣ် ခွါဒိၣ်, ယကဟဲခွါဒိၣ်, အဝဲမံဂီၤ အဝဲပၢၢ်ဒီး အဝဲထံၣ်ဝဲသးခု, ဝ့ၢ်, မ့ၢ်ဟဲအိၣ်အဝဲပျးဝဲလၢလံၤန့ၣ်, ဖုဖုသးလီၤလံၤလၢ ဖုဖုတီဝဲ ဖုသးကညီၤလၢ, ပကလဲၤလၢ Albany ကလဲၤပှဲၤဂၤလဲၣ် ပကလဲၤကါခံခိနီၤ, ကလဲၤ ဟးအိၣ်ခိး Albany တၢ်အိၣ်ဖှိၣ် တၢ်ရဲၣ်တၢ်ကျဲၤ, ကဲခွါဒိၣ် နအဲၣ်ဒိးတဲနၤလဲၣ်, ကဲ ပကဘါယွၤ ပကဘါယွၤ, ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ယကစံးလၢနတၢ်တီတၢ်လိၤထဲန့ၣ်ဝဲဧိၤလီၤ. ပဃ့ဘါထုကဖၣ်ယွၤ, ပၢ်စီဆှံယွၤဧၢ, ပစံးဘျုးက့ၤနဘျုးနဖှိၣ်ဒိၣ်မးလီၤ. ပအိၣ်ဒီးတၢ်သ့ၣ်ဆၢဖးကတီၢ်လၢပကလဲၤဆူ Albany ဒီးပဝဲဒၣ် တၢ်အိၣ်ဖှိၣ်ဖိလံၤ, တၢ်အိၣ်ဖှိၣ်အခိၣ်အနၢ်တနီၤ ပပာ်ဖှိၣ်ပသး လၢပကလဲၤသကိး ဒီးရ့လိာ်မုာ်လိာ်သကိးလၢ Albany အတၢ်မၤတၢ်ဆါတၢ်ပှ့ၤ, ဒီးပကလဲၤဒီးဟ့ၣ်ဂံၢ်ဘါသကိး ရ့လိာ်မုာ်လိာ်သကိး, ဒီးခဲအံၤန့ၣ် ပကဟးထီၣ်လၢဟံၣ်, ဒီးကစၢ်ယွၤကပၢဆှၢပှၤ ကဟုကယာ်ပှၤ လၢပတၢ်လဲၤကျဲဒီဘိညါ ဒုးပူၤဖျဲးပှၤဒီးတၢ်ကီတၢ်ခဲ, တၢ်တတၢၤတနါသ့ၣ်တဖၣ်ခဲလၢာ်, ဒီးကစၢ်ယွၤကဆှၢပသိလ့ၣ်ဖိခံခိၣ်လၢပကလဲၤသကိး, ဒီးပှၤနီၢ်သိလ့ၣ်ဖိမ့ၢ်ဂ့ၤ, ကအိၣ်ဒီးသးတဒ့ၣ်လၢအဂ့ၤ, ဟ့ၣ်အီၤတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးပကလဲၤအီၤ ကပူၤဖျဲးဒီးတၢ်ဘၣ်ဒိဘၣ်ထံးတၢ်ကီတၢ်ခဲခဲလၢာ် ဆှၢပှၤတုၤဂ့ၤဂ့ၤတဟါညါအံၤ ပကထံၣ်လိာ်ဘၣ်သးဒီးတၢ်အိၣ်ဖှိၣ်ဖိလံၤသ့ၣ်တဖၣ်လၢန့ၣ် ပှဲၤဒီးဂံၢ်ဒီးဘါဒီးတၢ်အိၣ်ဆူၣ်အိၣ်ချ့ကိးဂၤဒဲး ကသ့ယွၤဆိၣ်ဂ့ၤပှၤန့ၣ်တက့ၢ်. ဒီးပကလဲၤတၢ်တနံၤညါအံၤ ဒီးခဲမုၢ်ဆ့ၣ်တနံၤစ့ၢ်ကီးန့ၣ် ပတၢ်ရဲၣ်တၢ်ကျဲၤအိၣ်လၢ ပကဟဲက့ၤကဒါက့ၤလၢဟါလီၤခီပၤ ယွၤကပၢဆှၢကဟုကယာ်ပှၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤပတၢ်လဲၤတၢ်က့ၤ ဒီးဆိၣ်ဂ့ၤက့ၤတၢ်အိၣ်ဖှိၣ်ဖိလၢအိၣ်တ့ၢ်လၢလီၢ်ခံ လၢတၢ်ဖံးတၢ်မၤလၢ တၢ်သးခုကစီၣ်လၢတၢ်ဖံးသကိးမၤသကိး ယွၤဆိၣ်ဂ့ၤအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပျၢ်ပဂံၢ်စၢ် ဒီးကစၢ်ကဆှၢပှၤခဲလၢာ် ပဃ့ဒီးပစံးဘျုးကစၢ်ယွၤလၢခရံာ်မံၤလီၤ. ပၢ်လၢမူခိၣ်ဧၢ, အၤမ့ၣ်. လဲၤလီၤ, ကဲဘျီထီၣ်တက့ၢ်လံ, ထံနီၣ်ပတီၢ်, လၢမ့ၢ်ယက့ၤ Albany ထီၣ်လံ, ယတလဲၤလၢမဲဆီးဘၣ်, ပှၤသ့ၣ်တဖၣ်ဒီးကါမ့ၢ်မံဒံးဘၣ် တဲလဲၤလိာ်, ပှၤနမ့ၢ်ကါမ့ၢ်ယၤ, မ့မ့ၢ်တဲဘၣ်လီၤ. လဲၤလၢ Albany န့ၣ် စ့လီၤ, ခဲခဲအံၤန့ၣ် ကလဲၤဘၣ်, ကလဲၤဒၣ်က့ၤအိၣ်တနၣ်ရံၣ်လံမး, ကလဲၤထံၣ်လိာ်သးဆူမဲာ်ညါတီၤဒီး ပထီၣ်ကစၢၢ်ဒၣ်အံၤ ထီၣ်ကစၢၢ်, ယသုတၢ်လီၢ်တတီၤတတီၤ ပှၤလၢတလၢဘၣ် Albany ဒီဘျီန့ၣ်, လဲၤတက့ၤန့ၣ် သိပှ့ၤကလဲၤလၢသၢဖီၣ်, တၢ်ဆံၣ်ဧါ, မံယၤ, မံယၤ, ပကတဲကရၢ ပကပျးက့ၤ ဆူညါတပတီၢ်လၢပှၢ်ကျါ, ဟဲ, ဟီကၠၢၢ်လီၤ, လၢပှၢ်ကျါန့ၣ် ပကပျးက့ၤတပတီၢ်, ဟဲ, လၢယၤဒီး တုၤလၢဝ့ၢ်လံလံ, အဝဲန့ၣ် လၢဒဲးဝဲလဲၣ် ကဲကဲ ပဟဲတုၤလၢဝ့ၢ်ဖိတခါ, ဖးဒိၣ်ဝဲအံၤ ကဲဒၣ်လၢမုၢ်ယုၢ်ကျိ လၢအဝဲန့ၣ် ပှၤညီဖိအိၣ်တၢ်လီၢ်ခံတီၤ, လဲၤအိၣ်လၢကထၢနံၣ်တီၤလၢအဝဲန့ၣ် ခဲကဲပကလဲၤလၢအဝဲန့ၣ် လဲၤလၢတၢ်အိၣ်ဖှိၣ်တၢ်လၢတၢ်ကျဲၤ, ပကလဲၤကါခံခိၣ်မးပျး, ကါခံခိၣ်မး, အဝဲန့ၣ် ခဲအံၤဖဲတုၤတဝၢ်, ပဆူမဲာ်ညါတီၤန့ၣ် ပလဲၤမ့ၢ်တုၤတီၤဘၣ်ဝဲတဲတဲလီၤ. ခဲကဲပျး ကါခံခိၣ် ပလဲၤဟဲလီၤန့ၣ် ဟဲလီၤသ့မး, ပလဲၤဝဲဒၣ်တၢ်ရဲၣ်တၢ်ကျဲၤအီၤန့ၣ်ဒၣ်လဲာ်, တၢ်ရ့လိာ်မုာ်လိာ်လီၤဝဲန့ၣ် တၢ်မၤအါထီၣ်ကျိၣ်စ့ ကဲလၢပလဲၤစံၣ်ပၢၤ, ဝ့ၢ်ဖိလဲၣ်မုာ်ယဲ, တမ့ၢ်ကွၢ်ဝ့ၢ်ဖိလဲၣ်, မ့ၢ်ကွၢ်ဝ့ၢ်ခၢၣ်သးအိၣ်လၢနမး ပလဲၤတုၤလၢဝ့ၢ်ဖိ ခဲန့ၣ် ပကလဲၤဒၣ်ပဂၤဒၣ်ဒီး တီတီ, လဲၤမ့ၢ်တုၤမးပကဲဒဲးနၤ, ဟဲဒီးပဘၣ်ယၤ, တၢ်ကီလဲၤလံနၤ. ပှၤနမူကဲယၤ, တဘၣ်, လဲၤလံအဝဲ ပဖိဒိၣ်မံခ့မံတြဲၤလၢ မ့ၢ်နၣ်ရံၣ်ကျဲန့ၣ် ခဲပဟဲဘၣ်ဝဲဒၣ်ပှဲၤနၣ်ရံၣ်လဲၣ်, 2 နၣ်ရံၣ်ဘျဲၣ်, 2 နၣ်ရံၣ်ဒ်လီၤနီၤ, 2 နၣ်ရံၣ်အဃိန့ၣ် အိၣ်ဒံး 4 နၣ်ရံၣ်ကျဲ, 5 နၣ်ရံၣ်ကျဲဒံးနီၤ, အိၣ်ဒံးလၢန့ၣ်လီၤ. အိၣ်ဒံး 5 နၣ်ရံၣ်ဘၣ်လီၤ, မံဘၣ်ဘၣ်လီၤ, ထံၣ်သးဆူမဲာ်ညါတီၤ ခဲခဲန့ၣ် ပဟဲတုၤဝဲလၢ တၢ်လီၢ်ဘၣ်ကလဲၣ်, ပဟဲပှဲၤဂၤလၢကိၢ်ဂၤ, ပနၢ်ဟံးသ့ၣ်ညါပှဲၤဂၤလၢန့ၣ်, ပထံၣ်တဂၤ, အဒိ, မ့ၢ်အပျီနၣ်ရံၣ်နီၤ, ဘၣ်ဝံၤလၢပကလဲၤဆူမဲာ်ညါတီၤလီၤ. ယခွါဒိၣ်ဒိတၢ်ဂီၤလံ, အဃိန့ၣ်, ယတဲအဝဲ, ပဟးထီၣ်လၢ 1 နၣ်ရံၣ် ဒီးပဟဲတုၤလၢတၢ်လီၢ်ခါန့ၣ် ကဲဝဲဒၣ် 4 နၣ်ရံၣ်, ဆူမဲာ်ညါဘၣ်လဲၤ 2 နၣ်ရံၣ်, ခဲလၢာ် 6 နၣ်ရံၣ်, ပဟဲဝဲဒၣ်ပှဲၤဂၤလၢဖဲကါခံခိၣ်မး နီၢ်နီၢ်ဖဲကါတခိၣ်ခံခိၣ်ဒီး အဝဲလဲၤဒၣ် ပဖိလၢခံအီၤကါခံခိၣ်, န့ၣ်တနံၤညါန့ၣ် ပကလဲၤတုၤလၢဘၢနံၤဘၣ်န့ၣ် ဆိကမိၣ်တုၤလၢ 6 နၣ်ရံၣ်, လၢယတံၤဒိၣ်, ယၤ, တဲန့ၣ်, ဒိၣ် video, လၢယခွါဒိၣ်, ယၤလၢသရၣ်, လၢယ, လၢအံၤနီၤ, လၢဟဲပှဲၤဂၤလၢဖဲညါဒီးနၤ ပှၤမ့ၢ်လီၤဝဲ, ပှၤမ့ၢ်လီၤဝဲ, အီၣ်မ့ၤအီထံဝဲပလီၤပလဲၤ, အကလဲၤထံၣ်လိာ်သးဆူညါတီၤနီၤ ခွါဒိၣ်ဖဲလဲၣ် ခွါဒိၣ်, ခွါဒိၣ်, ဝဲတယဲခွါဒိၣ်, ခွါဒိၣ်, ခွါဒိၣ် ဝဲတယဲခွါဒိၣ်, ပကလဲၤဆူမဲာ်ညါတီၤဒီး, ပကလဲၤဆူညါတီၤလီၤ, ပတလဲၤဒၣ်ဝဲန့ၣ် ပကမၤဆိပှၤကညီတီၤအီၣ်, ဆီကလဲး, ဝဲလၢတဟဲတစုဝဲ, ခဲအံၤန့ၣ် လၢပှ့ၤအီၣ်ဒၣ် ခဲမုၢ်ဆ့ၣ်ဂီၢ်, ဖဲအကါသိလၢယဲၢ်ပီၢ်, အီလၢတဂၤတဆံ, ဘၣ်ဟ့ၣ်ကဒါက့ၤပှၤဃုပီၢ်. အဝဲအံၤန့ၣ် ဟဲတုၤလၢဝ့ၢ် Albany လံ, ဒူသဝီဖိဝဲအံၤ, ပလဲၤတုၤလၢဟံၣ်ဖဲလဲၣ်တဖျၢၣ်လဲၣ် ပကလဲၤကွၢ်ဟံၣ်ဘၣ်ဂီၤဖိ, ကွၢ်ဝဲကါအါနၤ ကါဂီၤဖိနၤ, အယၤဒါပပၢ်ဟံၣ်ဧါ, ဖဲလဲၣ်ဖျၢၣ်လီၤ. Okay, ဟဲတုၤလၢ Albany, ပှၤကညီဟံၣ် ပှၤကညီဟံၣ်, ဒီးဟံၣ်အိၣ်ခံ ပှၤလၢနီၢ်ခိၣ်ဧါ. Okay, ဟဲတုၤလၢဟံၣ်တဖျၢၣ်အံၤ နကွၢ်နီၤ, ပှၤကညီဟံၣ်ဝဲအံၤ. ကဲ ကဒီးတုၤလၢဟံၣ်ဖျၢၣ်န့ၣ်. Praise the Lord, hallelujah. Praise the Lord. ပှၤလၢဟံၣ်ကစၢ် ဟံၣ်ကစၢ်, အထံၣ်ဘၣ်ဟံၣ်ကစၢ်လံနၤ, မၤယါလၢအံၤ, ဘၣ်လဲၤမံဖဲလဲၣ် ဘၣ်လဲၤအီၣ်ဖဲလဲၣ်. ဒီးအိၣ်ပှဲၤသးလၢဝဲဒၣ်လၢဆူစီၤ ပာ်လီၤတၢ်ပှဲၤလံလံ. အကဲ ကဲ ပဟဲတုၤလၢ Albany လံ, ကဲဝဲနီၢ်ဒါဘှံးအပၢ်ကရၢၢ်နီၤ, ယဟဲလၢဟံၣ်လီၢ်ခံပၤ, ဝ့ၢ်ကရၢၢ်ဒိၣ်တၢ်ကဲ, သူၣ်ဒီးညါသူၣ်နၤထံၣ်အကါအိၣ်လၢ, နီၢ်ဒါဘှံးအဒၢး, ကရၢၢ်ထံၣ်အဒၢးဖးဒိၣ်ကံ, အကဲ ဆါတၢ်ယံၤတဝဲဒၣ်, ပကကွၢ်လၢဟံၣ်လီၢ်ခံ, ပသ့ၣ်မၤပာ်သ့ၣ်မုၢ်ခိၣ်ဝါတၢ် ညါဖိဝဲဒၣ်ထံၣ်ဧါ, ဒၢးလီၢ်ခံလ့ၣ်န့ၣ်, ဒၢးလီၢ်ခံလၢအပူၤသ့ယၤ, တအံၣ်ဘၣ်နၤ, မၤလိမၤဒိးအနီၢ်, ဝ့ၢ် ဟဲလၢဒၢးလီၢ်ခံဘၣ်ဒံး, မၤပာ်ဒီဒူၣ်ဒီဒူၣ်ဘၣ်နၤ, ပှၤဒၢးလၢဒိၣ်ဘၣ်, ပှၤဒၢးလီၢ်ခံ, ဒၢးအိၣ်ဖးတဲလံယၤ, ကွၢ်ဒၢးလီၢ်ခံဘၣ်နၤ, မ့ၢ်ဝဲဒၢးညါသ့ၣ်နီၤ, ကွၢ်က့ၤ, မ့ၢ်ကွၢ်လၢပှၤ ယၤ, အ Albany ဒၢးလီၢ်ခံ, သူၣ်ဝဲတၢ်ဖးအါတၢ်, ညါသူခိၣ်, မ့ၢ်ကွၢ်လၢဒါပူၤပၢ်ဒၢးပူၤလၢလၢ, ပှၢ်ဝဲအံၤမးယဲ, သ့ၣ်ခိၣ်ဝၣ်ဘိဒၢးလၢမးဒၢးပူၤနီၢ်နီၢ်အံၤ, ဘၣ်ဟံၣ်အံၤ, ဟဲတုၤလၢ Albany လီၤ တၢ်ဂၢၢ်သးဆ့ၣ်နီၤ ကွၢ်က့ၤတၢ်ဆိၣ်ဂ့ၤမ့ၣ်အူတဂၤတဂၤန့ၣ်, ပှၤကုၢ်ထီၣ်သ့ၣ်မ့ၣ်အူဖျၢၣ်ဒ်အံၤ, လၢယဲအံၤ, ဆိၣ်ဂ့ၤမ့ၣ်အူတဂၤတဂၤလဲၤပှဲၤပှဲၤအံၤန့ၣ်, ဆိၣ်မ့ၣ်အူတဂၤတၢ်ဂၢၢ်တၢ်ဘၣ် ပှၤကုၢ်လီၤမ့ၣ်အူအံၤ တၢ်ဂၢၢ်ကွၢ် တၢ်နၢခိၣ်ဆ့ကၤအိၣ်ဧါ အိၣ်ဧါ, လၢဝဲန့ၣ်တၢ်ဘၣ်ကွၢ်ယၤန့ၣ် ကလၢၤတၢ်လဲၣ်, အမံၤလၢမ့ၣ်အူထံးယါလီၤယဲ တၢ်က့ၤလၢဒ့ၣ်ပူၤနီၢ်ဒံၣ်ဧါ တၢ်တဂၢၢ်သးန့ၣ်, တၢ်ဂၢၢ်, မိၢ်ပၢ်ဖံလၢညါအစိၤလီၤအံၤ, ဒီးလၢဘၣ်ဒ်အတိယၤ, ဖုသးလၢခဲအံၤတမၤလၢၤဝဲဘၣ်, ပှၤမၤလီၤလံပှၤ Okay, okay, ထံၣ်လိာ်ကသးဒီး video လၢသီလၢခဲမုၢ်ဆ့ၣ်နီၤ, ခဲမုၢ်ဆ့ၣ်တခါကဒီး.